ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ တနံၤညါအံၤန့ၣ် တၢ်ဂ့ၢ်အရ့ဒိၣ်အိၣ်ဝဲဒၣ်လၢယအဲၣ်ဒိး ဟ့ၣ်ခီဟ့ၣ်နီၤဒီးဃ့တၢ်မၤစၢၤလၢပှၤကညီပှၤကမျၢၢ်ဖိသ့ၣ်တဖၣ်န့ၣ်လီၤ. ဒီးဆိကတၢၢ်န့ၣ် ယအဲၣ်ဒိးသံကွၢ်ဝဲဒၣ် မ့ၢ်မတၤလၢကအဲၣ်ဒိးမၤစၢၤလၢ က report ဝဲဒၣ် သုးမီၤစိရိၤအ page လၢအတ့ထီၣ်ဝဲဒၣ်လၢအတူၢ်လၢဟံးန့ၢ်ဝဲဒၣ်လၢပှၤကညီနီၤ KNU အမံၤမ့ၢ်ဂ့ၤ ဒီးလၢၢ်ဒိၣ်နီၤ ဆီထံ ရွှေကျင် ဖဲန့ၣ်တပၤ ဒီးဃ့ဝဲဒၣ်တၢ်မၤဘူၣ်မၤတီၤန့ၣ်လီၤ. အဃိသတးန့ၣ် ပထံၣ်ဘၣ်ဝဲဒၣ်လၢ ပှၤလၢမ့ၢ်ဝဲဒၣ် ပယီၤသုးမီၤစိရိၤအကျါလီၤ ပှၤသ့ၣ်တဖၣ်အံၤန့ၣ် ဒုးအိၣ်ထီၣ်ဝဲဒၣ်အခးအတူနီၤ လၢအံၤန့ၣ် ဃ့ဝဲဒၣ် ပှၤကျိၣ်ပှၤစ့သ့ၣ်တဖၣ် တၢ်မၤစၢၤသ့ၣ်တဖၣ် အဃိသတးန့ၣ် page တခါအံၤန့ၣ် ပလိၣ်ဘၣ်ဝဲဒၣ်တၢ်မၤစၢၤလၢပှၤကလဲၤဒီး report ဝဲဒၣ်န့ၣ်လီၤ. နမ့ၢ်လဲၤ report ထီၣ်ဝဲဒၣ် page တခါန့ၣ် page တခါန့ၣ်မ့ၢ်အါဒီးတၢ်ကမၤလီၤမၢ်ဝဲဒၣ်အဝဲသ့ၣ်အ page န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်လၢဖဲအံၤသ့ၣ်တဖၣ် မတၤလၢကယူၤထီၣ်အစုလၢကတဲဒၣ် okay ယကလဲၤ take down ဝဲဒၣ် ထွံၣ်မ့ၢ်အီၤလဲၣ်ဒီး ပယီၤသုးမီၤစိရိၤအ page အတူၢ်ဝဲအံၤလဲၣ်. ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ် ဟံးန့ၢ်ဝဲဒၣ် KNU အမံၤ ဒီးတ့ထီၣ်ဒၣ်အခးအတူ ဒီးဟးထၢဝဲဒၣ်တၢ်မၤဘူၣ်မၤတီၤ ဒီးဟံးဝဲဒၣ်ကျိၣ်စ့သ့ၣ်တဖၣ်အံၤ ဒီးဟးရၤလီၤစ့ၢ်ကီးဝဲဒၣ်တၢ်ကစီၣ်လၢအတမ့ၢ်တတီသ့ၣ်တဖၣ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်ခဲအံၤန့ၣ် ယအဲၣ်ဒိး share ဝဲဒၣ် page လၢအဝဲသ့ၣ်တဖၣ်တ့ထီၣ်ဝဲဒၣ် မ့ၢ်ဝံၤန့ၣ် hello လူသီ မ့ၢ်ဝံၤန့ၣ် ယအဲၣ်ဒိးဝဲဒၣ်လၢသုကလဲၤဒီး report ဝဲဒၣ် page သ့ၣ်တဖၣ်န့ၣ်လီၤ. အဃိသတးန့ၣ် တ့ထီၣ်ဝဲဒၣ် page န့ၣ် တဘျုးခါညါ ယကွၢ်ဒၣ် screen ယက share ဝဲဒၣ်ယ screen ဒီးသုဖဲဖဲအံၤ ဒီးဒ်သိးသုကထံၣ်ဘၣ်ဝဲဒၣ် Okay. တ့ထီၣ်ဝဲဒၣ် page fake နီၤ. Okay သုကွၢ်ဖျါလံဧါ. သုကွၢ်ဖျါ page တခါအံၤန့ၣ် ကွဲးလီၤဝဲဒၣ်ဖဲအံၤ Karen National Union ကျောက်ကြီး ဒီးနကထံၣ်ဘၣ်ဝဲဒၣ်လၢ profile န့ၣ် ဟံးဝဲဒၣ် KNU အဝဲန့ၣ်အ logo အ seal ဒၣ်ဝဲ KNU အတံဆိပ်ခေါင်းဒၣ်ဝဲ ဒ်န့ၣ်အသိးန့ၣ် လၢတၢ်ဂီၤန့ၣ် အဝဲဟံးန့ၢ်ဝဲဒၣ်ပှၤတၢ်ဂီၤသ့ၣ်တဖၣ်, တၢ်ဂီၤသ့ၣ်တဖၣ်န့ၣ် နဃုလၢ Facebook Google Facebook န့ၣ် အိၣ်ခဲလၢာ်ခဲဆ့လီၤမ့ၢ်ဧါ, နၤယၤပလဲၤဟံးန့ၢ်သ့လီၤ. အဃိသတးန့ၣ် တမ့ၢ်ဝဲဒၣ်တၢ်ဂီၤလၢ authentic ဘၣ်, အဝဲသ့ၣ်ဟးဟံးန့ၢ်ဒၣ်ပှၤတၢ်ဂီၤ, တကးဒံးဘၣ်န့ၣ် လၢ ကျောက်ကြီး နီၤ လၢၢ်ဒိၣ်ကီၢ်ဆၣ်တဝဲဖဲန့ၣ်န့ၣ် ပှၤဘၣ်မူဘၣ်ဒါတဝဲန့ၣ် ပာ်ဂၢၢ်ပာ်ကျၢၤဝဲဒၣ်လၢတၢ်ဝဲအံၤန့ၣ် တမ့ၢ်ဝဲဒၣ်အဝဲသ့ၣ်အ page ဘၣ်နီၤ, ဒီးပှၤတ့တၢ်တဂၤအံၤန့ၣ် ပှၤဃုသ့ၣ်ညါဒီးလၢခံန့ၣ် တၢ်သ့ၣ်ညါဝဲဒၣ်လၢအမ့ၢ်ဒၣ်ပယီၤသုးမီၤစိရိၤန့ၣ်လီၤ. အမ့ၢ်ဒၣ်ပယီၤသုးအကျါနီၤ, ပယီၤသုးခိၣ်သုးနၢ်ဒ်န့ၣ်တဂၤ ဒီးအံၤနကထံၣ်ဘၣ်ဝဲဒၣ် လဲၤဟံးန့ၢ်ဝဲဒၣ်တၢ်ဂီၤသ့ၣ်တဖၣ်လၢပှၤ share နီၤ. အဃိသတးန့ၣ် သုမ့ၢ် follow ဘၣ်ဖုးဝဲဒၣ် page ဝဲအံၤန့ၣ် ဝံသးစူၤနီၤ ဟးထီၣ်ကွံာ်ဒီးလဲၤ report ဝဲဒၣ် page ဝဲအံၤန့ၣ်တက့ၢ်. ဒီးနကထံၣ်ဘၣ်ဝဲဒၣ်လၢအံၤနီၤ ဟံးန့ၢ်ဝဲဒၣ်ပှၤကညီတၢ်ဂီၤသ့ၣ် လဲၤ copy န့ၢ်လၢပှၤ Facebook သ့ၣ်ဒီးဟဲက့ၤထၢနုာ်လီၤဝဲဒၣ်နီၤ, ဒီးရၤလီၤဝဲဒၣ်တၢ်ကစီၣ်သ့ၣ်တဖၣ်သ့ၣ်အံၤ လၢအဝဲန့ၣ်ကဲဝဲဒၣ်လၢ မၤဝဲဒၣ်ဒ်သိးအကဲဒ်သိးပှၤကညီဖိ, ဘၣ်ဆၣ်ဒီးတမ့ၢ်ဝဲဒၣ်ပှၤကညီဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် ပယီၤသုး, ပယီၤသုးတ့ထီၣ်ဝဲဒၣ် page ဝဲအံၤ, နကထံၣ်ဘၣ်ဝဲဒၣ်တ့ထီၣ်ဝဲဒၣ် page ဝဲအံၤတယံာ်ဒံးဘၣ်နီၤ, ကအိၣ်ဝဲဒၣ်တလါဒ်န့ၣ်ဃၣ်ဃၣ်ဒ်လီၤ, လၢလါ November အပူၤဒ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ပလိၣ်ဘၣ်တၢ်မၤစၢၤလၢသုကလဲၤဒီး report ဝဲဒၣ် page ဝဲအံၤန့ၣ်လီၤ. ဒီးသုကလဲၤ report ဝဲဒၣ်ဒ်လဲၣ်နီၤ, သုကွၢ်ဝဲဒၣ်လၢဖဲအံၤ ဒီပုၢ်ဝဲၢ်လၢ report ဝဲဒၣ်တဘၣ်န့ၣ်နီၤ, နကွၢ်ဝဲဒၣ်လၢ page နီၤ အိၣ်ဝဲဒၣ် တၢ်သၢတိၢ်ဖိအံၤနီၤ, page ဝဲအံၤန့ၣ် သုမ့ၢ် follow ဘၣ်န့ၣ် သု unfollow အီၤသ့, မ့ၢ်န့ၣ် သုလဲၤဝဲဒၣ်လၢတၢ်ဆံးဆံးဖိသၢတိၢ်အံၤ သုထံၣ်ဧါနီၤ, ယပျးန့ၢ်သုနီၤ, ဖဲန့ၣ်န့ၣ် ကဟဲဖျါထီၣ်ဝဲဒၣ် find support or report နီၤ, ဃုဝဲဒၣ် support မ့တမ့ၢ် report မ့တမ့ၢ် block, န block ဝဲဒၣ် page ဝဲအံၤသ့, န invite friend follow ဘၣ်ဆၣ်ဒီးပကဃုထၢဝဲဒၣ်လၢ support or report နီၤ, မ့ၢ်ဝံၤန့ၣ် ပကဆီၣ်လီၤဝဲဒၣ်လၢ report ဒီး content နီၤ, နက report ဝဲဒၣ်လၢအကဲ hate speech ဧါနီၤ, ဒ်သိး page လၢအရၤလီၤဝဲဒၣ်တၢ်သးဟ့ဧါ, မ့တမ့ၢ်န့ၣ် page လၢအရၤလီၤဝဲဒၣ် တၢ်ဘ့ၣ်ဆ့ဒၢဧါ, တၢ်စုဆူၣ်ခီၣ်တကး harassment ဧါ, unauthorized sale အဆါတၢ်နါစိၤဧါ, pretended to be something နီၤ, အဝဲန့ၣ် ကဲဝဲဒၣ်ဒ်သိး ကဲဝဲဒၣ်အတူၢ်နီၤ, pretending to be something န့ၣ် မၤဒ်သိးအကဲဝဲဒၣ်ပှၤတဂၤဘၣ်ဆၣ်ဒီးတမ့ၢ်ပှၤတဂၤဘၣ်, fraud or scam နီၤ, တၢ်လၢအမ့ၢ်ဝဲဒၣ်လံာ်လီၢ် fake page နီၤ, intellectual property, something else. အဃိသတးန့ၣ် နဝဲန့ၣ် ကွၢ်လၢနအဲၣ်ဒိး report နီၤ, ယအဲၣ်ဒိး report ဝဲဒၣ် page ဝဲလၢ fraud or scam သ့, မ့တမ့ၢ် fake page ဒၣ်ဝဲသ့နီၤ, တၢ်ခံခါအံၤ ဒီးယက report ဝဲဒၣ်လၢ fraud or scam ဘၣ်မနုၤဃိလဲၣ် အဝဲသ့ၣ်န့ၣ် အဝဲသ့ၣ်ဟးဃ့ဝဲဒၣ်ပှၤကျိၣ်ပှၤစ့နီၤ, ဒီးနကွဲးလီၤဝဲဒၣ် မ့ၢ်ဝံၤန့ၣ်နီၤ န block စ့ၢ်ကီးဝဲဒၣ်တဘျီဃီသ့န့ၣ်လီၤနီၤ, block နီၤ, မ့ၢ်ဝံၤန့ၣ် confirm နီၤ, okay, done ဝံၤလံ. အဃိသတးန့ၣ် ယအဲၣ်ဒိးဝဲဒၣ်လၢသုကလဲၤနုာ်လီၤ ဒီးသုကမၤဝဲဒၣ်ဒ်န့ၣ်နီၤ, ဒီပုၢ်ဝဲၢ်လၢအကွၢ်သ့ၣ်တဖၣ် ဝံသးစူၤ share မ့ၢ်အါ, အဝဲသ့ၣ်တဖၣ်ဃ့ပှၤကျိၣ်ပှၤစ့ ဒီးဟးရၤလီၤတၢ်ကစီၣ်လၢတမ့ၢ်တတီဒီးမ့ၢ်ဝဲဒၣ်ပယီၤသုးအ page လၢအဟံးန့ၢ်ဝဲဒၣ် ပှၤကညီအတၢ်ဂ့ၢ်တၢ်ကျိၤသ့ၣ်မ့ၢ်ဂ့ၤ ဒီးမၤလီၤဒိအသးဒ်သိးအကဲ KNU အကဲလၢသုးက့သၢဒီးအဃ့စ့သ့ၣ်တဖၣ်န့ၣ် သုထံၣ်ဝဲဒၣ်မုၢ်ကၢၢ်လီၤ. Okay, ဝံၤဝဲဒၣ်တခါလံ ဒီး page န့ၣ်အိၣ်ဝဲဒၣ်တဘျုးခါနီၤ, အ page လၢအဂၤတခါန့ၣ် မ့ၢ်ဝဲဒၣ် Karen National Union ကၠီကၠံစ့ၢ်ကီးလီၤ. ဒီးယက share န့ၢ်ဝဲဒၣ်သု screen ဝဲန့ၣ်လီၤ. Okay နီၤ, အဝဲန့ၣ် page အသီတခါလၢအဝဲသ့ၣ်တ့ထီၣ်ဝဲဒၣ်, ဒီးအဝဲန့ၣ်မ့ၢ်ဒၣ် ပယီၤသုးဒၣ်ဝဲတ့ထီၣ်ဝဲဒၣ်စ့ၢ်ကီးလီၤ. ဒီး page န့ၣ် ကွဲးလီၤဝဲဒၣ်နထံၣ်ဝဲဒၣ် Karen National Union ကၠီကၠံနီၤ, ပှၤ like အတၢ်အိၣ်ဝဲဒၣ် 592, ဒီးပှၤ follow ဝဲဒၣ်တကထိဘျဲၣ်နီၤ, အတ့ထီၣ်ဝဲဒၣ်တယံာ်ဒံးဘၣ်. ဒီးနကထံၣ်ဝဲဒၣ်ဖဲအံၤန့ၣ် အဝဲသ့ၣ်တဖၣ်ရၤလီၤဝဲဒၣ်နီၤ, လဲၤဟံးန့ၢ်ဝဲဒၣ် KNU KNLA သ့ၣ်အတၢ်ဂီၤမ့ၢ်ဂ့ၤ, ဒီးက့ၤပာ်ထီၣ်ဝဲဒၣ်ဖဲန့ၣ်, ဒီးဟးကွဲးလီၤဝဲဒၣ်တၢ်လၢအတမ့ၢ်တတီသ့ၣ်တဖၣ် ပာ်မၤလီၤနၢ်အသးဒ်သိးအကဲဝဲဒၣ်ပှၤကညီဖိ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုမ့ၢ် follow ဘၣ်ဖုးဝဲဒၣ် page ဝဲအံၤန့ၣ် ဝံသးစူၤဟးထီၣ်ဝဲဒၣ်တဘျီဃီ, ဒီးလဲၤ report စ့ၢ်ကီးဝဲဒၣ်န့ၣ်လီၤ. သု report ဝဲဒၣ်မ့ၢ်အါန့ၣ် ပှၤကထုးလီၤကွံာ်ဝဲဒၣ်အဝဲသ့ၣ်အ page လီၤ. အဃိသတးန့ၣ် ယအဲၣ်ဒိးလၢသုကလဲၤ report ဝဲဒၣ် page ဝဲအံၤန့ၣ်လီၤ. ဒီးတဘၣ် follow လၢၤတဂ့ၤနီၤ. သုမ့ၢ် follow အီၤ ဒီးသုမ့ၢ်တ delete ကွံာ် သုမ့ၢ်တ report ဘၣ်န့ၣ် ကလီၤဂာ်ဝဲဒၣ်လၢသုဆီၣ်ထွဲဝဲဒၣ် ပယီၤသုးဝဲအံၤလီၤ. အဃိသတးန့ၣ် ခဲအံၤန့ၣ် ယကလဲၤ report စ့ၢ်ကီးဝဲဒၣ် page ဝဲအံၤနီၤ. နကလဲၤ report page န့ၣ် နဆီၣ်လီၤဒၣ်တၢ်သၢတိၢ်ဝဲအံၤနီၤ. အဃိသတးန့ၣ် သုကွဲးလီၤဃာ်အမံၤ သုလဲၤ search ဝဲဒၣ်လၢ Facebook နီၤ, Karen National Union ကၠီကၠံ ကွဲးလီၤဒၣ်ဒ်န့ၣ်, မ့ၢ်ဝံၤန့ၣ် ဆီၣ်လီၤဝဲဒၣ်နီၤ တၢတခါနီၤ, find support or report နီၤ, find support or report နဆီၣ်လီၤဝဲဒၣ် အဝဲန့ၣ်, မ့ၢ်ဝံၤန့ၣ် ကလဲၤ report ဝဲဒၣ်အီၤလၢအမ့ၢ်ဒၣ် fake page နီၤ, အကဲဒၣ် page လၢအ fake သ့, မ့တမ့ၢ် fraud or scam, ယက report ဝဲဒၣ်လၢအမ့ၢ်ဝဲဒၣ် fake page နီၤ. ဘျီဒ်န့ၣ် န block အဝဲသ့ၣ်သ့စ့ၢ်ကီးလီၤနီၤ, မ့တမ့ၢ်န hide နီၤ, တပာ်ခူသူၣ်ဝဲဒၣ်အဝဲသ့ၣ်တၢ်န့ၣ်သ့လီၤ. ဒီးယက block ကွံာ်ဝဲဒၣ်နီၤ, ဘၣ်မနုၤဃိလဲၣ် ယတအဲၣ်ဒိးလၢအဝဲသ့ၣ်အ page န့ၣ် popular ဒီးပှၤသ့ၣ်ညါဘၣ်နီၤ, အဃိသတးန့ၣ် ယ block ကွံာ်ဝဲဒၣ်လံ. န block ကွံာ်ဝံၤန့ၣ် အဝဲကဟဲဖျါထီၣ်ဝဲဒၣ်ဒ်အံၤနီၤ, တဖျါထီၣ်လၢၤဝဲဒၣ်လၢ တဖျါထီၣ်ဝဲဒၣ်လၢၤလၢအဝဲန့ၣ် န Facebook page ပူၤဘၣ်နီၤ. Okay နီၤ, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်သု လၢသုကလဲၤဒီး သုက report ဝဲဒၣ် page ဝဲန့ၣ်နီၤ, နကထံၣ်ဘၣ်လၢအံၤန့ၣ် ဃ့ဝဲဒၣ်တိၢ်မၤဘူၣ်လၢအံၤနီၤ, တဲဒၣ်နီၤ, account ထဲမထည့်ပါနဲ့, password ခြောက်လုံးထား၍ လွှဲပေးပါရန်, ငွေလွှဲသူထံမှ password ခြောက်လုံးတောင်းရမည် နီၤ. ဘျီဒ်န့ၣ် ပှၤတဲအီၤနီၤ, တစ်ချက်လောက်နီၤ, အဝဲ ပှၤဃ့ဝဲဒၣ်အီၤနီၤ, ငွေလက်ခံသူအမည်နဲ့ KNU မှာ အမှုထမ်းဆောင်နေတဲ့ တာဝန်နဲ့ ရာထူးပြောပေးပါလား နီၤ. သံကွၢ်နီၤ, ပှၤလၢအတူၢ်လိာ်စ့တဂၤအမံၤ ဒီးလၢ KNU ပူၤန့ၣ် အမူဒါမ့ၢ်မနုၤလဲၣ်, ဘၣ်ကွဲးလီၤဝဲဒၣ် တာဝန်ခံ နီၤ. တာဝန်ခံ စံးတၢ်န့ၣ် တမ့ၢ်အလီၤတံၢ်လီၤဆဲးဘၣ်နီၤ. တာဝန်ခံ စံးတၢ်န့ၣ် ပှၤမူဒါအိၣ်လီၤ, မူဒါအိၣ်ဒ်လဲၣ်တကွဲးဘၣ်, လၢ KNU ပူၤဒီးအမံၤအသးဒ်လဲၣ်တကွဲးဘၣ်. အဃိသတးန့ၣ် အခံန့ၣ်ကတလဲထီၣ်သးန့ၣ်သ့ၣ်ညါဝဲလံနီၤ. အဃိသတးန့ၣ် ဒီးပှၤမၢအဆှၢလီၤဝဲဒၣ်ဒ်သိး မှတ်ပုံတင် နီၤ, ဒ်န့ၣ်ဒီးတဲဝဲဒၣ်လၢအတံၤနီၤ တဘၣ်တီထီၣ်ဒၣ် မှတ်ပုံတင် တဂ့ၤဒ်ဘၣ်သ့ၣ်နီၤ, ဘၣ်ယိၣ်ဝဲဒၣ်လၢအဝဲန့ၣ် အလံာ်အီၣ်လီတၢ်န့ၣ်ကဖျါထီၣ်နီၤ. အဃိသတးန့ၣ် ပှၤတဂၤလၢဟးလံာ်အီၣ်လီတၢ်န့ၣ်နီၤ ဖဲအံၤန့ၣ် ကွဲးလီၤဃာ်ဝဲဒၣ်အမံၤအိၣ်က့ၤနီၤ, မြင့်ဇော် နီၤ, တဂၤအံၤန့ၣ်မံၤ မြင့်ဇော်, မ့မ့ၢ်တဂၤအံၤန့ၣ် အမံၤမ့ၢ်ဝဲဒၣ် ဦးစိုးဦး နီၤ. အဃိသတးန့ၣ် ပ ယီၤသ့ၣ်တဖၣ်န့ၣ် သ့ၣ်ညါဝဲနီၤ, သ့ၣ်ညါဝဲပခီၣ်ခါနီၤ, ပှၤကညီဖိသ့ၣ်တဖၣ်စ့ၢ်ကီးနီၤ, သုတ့ထီၣ် page ဒီဒူၣ်ဒီထၢတဂ့ၤနီၤ, မ့တမ့ၢ်လၢအလိၣ်ဘၣ်န့ၣ်နီၤ, သုတ့ထီၣ်န့ၣ်န့ၣ် confuse နီၤ, ကဲထီၣ်ဝဲဒၣ်လၢ တၢ်လၢအဝဲန့ၣ်သဘံၣ်သဘုၣ်ထီၣ်က့ၤ, အဃိသတးန့ၣ် ခဲအံၤန့ၣ် နထံၣ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် copy သုဝဲတ့ထီၣ်ဝဲဒၣ် page သ့ၣ်တဖၣ် လၢအလီၤဂာ်လိာ်သးဒီးပှၤကညီ page မ့ၢ်ဝံၤန့ၣ် အဟံးန့ၢ်တၢ်ဂီၤအထၢဝဲဒၣ်ကျိၣ်စ့သ့ၣ်တဖၣ်, အဃိသတးန့ၣ် လၢခံန့ၣ် သုမ့ၢ်အဲၣ်ဒိးမၤစၢၤသးဆှၢတၢ်မၤဘူၣ်မၤတီၢ်န့ၣ် ဝံသးစူၤ ပလီၢ်သုသးနီၤ, ပလီၢ်သုသးလၢအဝဲန့ၣ် ပှၤလၢသုဆှၢန့ၢ်အီၤသိၣ်မှံၤပူၤန့ၣ် သုသ့ၣ်ညါအီၤက့ဧါ, သုသ့ၣ်ညါအီၤလၢကစၢ်မုၢ်နီၢ်က့ဧါနီၤ, တဘၣ်မ့ၢ်လၢ ပှၤတဂၤအံၤဃ့တၢ်မၤစၢၤလီၤထံလီၢ်ကီၢ်ပူၤ, အကဲကၠီၤသူကၠီၤဝါတသ့ၣ်ညါဘၣ်, ခီဖျိလၢအသူ KNU အမံၤ အသူသုးက့သၢ သုးက့လွံၢ် သုးက့ယဲၢ်အမံၤဒီး သုဟ့ၣ်လီၤစ့ဒ်န့ၣ်တဂ့ၤ, ဘၣ်မနုၤဃိလဲၣ်နီၤ, သုထံၣ်ဝဲဒၣ်လီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ဒိလၢပယီၤသုးမီၤစိရိၤဒၣ်ဝဲန့ၣ်နီၤ, ကကူၣ်ဝဲဒၣ်တၢ်လၢကျဲဘိဘိအဃိသတးန့ၣ် ဒီပုၢ်ဝဲၢ်ကိးဂၤဒဲး share ဝဲဒၣ် video ဝဲအံၤမ့ၢ်အါ, ဒီးပှၤလၢအကွၢ်သ့ၣ်တဖၣ် ဝံသးစူၤ သုလဲၤနုာ်လီၤ report ဝဲဒၣ် page ဝဲအံၤကိးဂၤဒဲးန့ၣ်တက့ၢ်. အဝဲအံၤန့ၣ်ကကဲထီၣ်ဝဲဒၣ်တၢ်မၤစၢၤဖးဒိၣ်လၢတၢ်ထုးလီၤကွံာ်ဝဲဒၣ် ပဒုၣ်ပဒါလၢအဒုးအိၣ်ထီၣ်ဝဲဒၣ်နီၤ, page အသုးလၢကဟးဝဲန့ၣ် ကဟးဝဲန့ၣ် ကွဲန့ၢ်လွဲန့ၢ်ဒီးကဟး ထၢန့ၢ်ဝဲဒၣ်စ့လၢပှၤကညီအကျါတဂ့ၤမ့ၢ်နီၤ. Okay, တၢ်ဘျုးနီၤ လၢသုဒိကနၣ်ဝဲဒၣ်. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်လၢသုးက့ယဲၢ်ပူၤတၢ်မၤသးတစဲးဖိနီၤ, ဒီးဘၣ်ဃးဝဲဒၣ်လၢ page လၢအဟးလံၣ်အီၣ်လီတၢ်ဝဲန့ၣ် ပှၤသ့ၣ်ညါဒီးပှၤတီထီၣ်ဝဲဒၣ်ဖးအါညါ ပာ်ဃုာ်ဝဲဒၣ်ဒီး KIC တၢ်ကစီၣ်ပာ်ဖျါထီၣ်ဝဲဒၣ်က့နီၤ. အဃိသတးန့ၣ် မုၢ်ကၢန့ၣ် ပာ်ဖျါထီၣ်န့ၢ်သုဝံၤလံ ဝံသးစူၤ လဲၤ report ဝဲဒၣ်တက့ၢ်. ဒီးခဲအံၤန့ၣ် လၢသုးက့ယဲၢ်တဝဲန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးန့ၣ် ပသ့ၣ်ညါဝဲဒၣ်န့ၣ်လီၤ. ဒီးတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ, လၢလါ December 8 သီအနံၤတဝဲ, လါ December 8 သီအနံၤတဝဲ ဖဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ပူၤတဝဲန့ၣ် December 7 သီအနံၤတဝဲန့ၣ် ပယီၤသုးမီၤစိရိၤဟဲခးလီၤတၢ်လၢကဘီယူၤခံဘျီ, အဝဲန့ၣ် KNU တၢ်ကစီၣ်ပာ်ဖျါထီၣ်ဝဲဒၣ် လၢ December 7 သီ ဂီၤခီ 4 နၣ်ရံၣ် 25 မံးနံး လူၤသီကီၢ်ဆၣ် ပ့က့သဝီဖဲန့ၣ်ဒၣ်ဝဲ ဒ့ၣ်ပူၤနိၣ်သဝီကရူၢ် ပယီၤသုးမီၤစိရိၤအ jet fighter ခံခိၣ်တဝဲန့ၣ် ဟဲကွံာ်လီၤဝဲဒၣ်မ့ၣ်ပိၢ် တကးဒံးဘၣ်န့ၣ် လၢ 4 နၣ်ရံၣ် မံးနံး 30 ဖဲန့ၣ် ဘူသိၣ်ကီၢ်ဆၣ်နီၤ ခီပိာ်သဝီဖဲန့ၣ်စ့ၢ်ကီး ဖီထးသဝီ ဟဲကွံာ်လီၤစ့ၢ်ကီးဝဲဒၣ်မ့ၣ်ပိၢ်န့ၣ်လီၤ. ဒီးပယီၤသုးမီၤစိရိၤလၢအဟဲမၤ ဟဲကွံာ်လီၤဒၣ်မ့ၣ်ပိၢ်ဒ်န့ၣ် လၢပှၤကမျၢၢ်အကျါန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဝဲဘၣ် ဘၣ်ဆၣ်ဒီး ပှၤကမျၢၢ်သ့ၣ်တဖၣ်တၢ်သူၣ်အီၣ်ဖျါအီၣ်ဒီးတၢ်လီၢ်တၢ်ကျဲသ့ၣ်တဖၣ် ဘၣ်ဒိဘၣ်ထံးဟးဂူာ်ဟးဂီၤဝဲဒၣ် ဒ်န့ၣ်အသိး တၢ်ဘူၣ်အီၣ်ဖီၣ်အီၣ်ဝဲဒၣ်ဆၣ်ဖိကီၢ်ဖိနီၤ ဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီး ဘၣ်ဒိဘၣ်ထံး ဘၣ်သံဘၣ်ပှၢ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် လၢသုးက့ယဲၢ်ပူၤတဝဲ ဒီးသုးက့ဃုဖဲန့ၣ်စ့ၢ်ကီးန့ၣ် လၢလါ November အပူၤ ပယီၤသုးမီၤစိရိၤဟဲခးလီၤတၢ်လၢကဘီယူၤန့ၣ် ခဲလၢာ်ခဲဆ့ပှဲၤဘျီလဲၣ်န့ၣ် သုသ့ၣ်ညါဧါ. ခဲလၢာ်ခဲဆ့န့ၣ် 56 ဘျီညါန့ၣ်လီၤ. အဃိသတးန့ၣ် ပှၤသဝီဖိသ့ၣ်တဖၣ်ဘၣ်အိၣ်ဒီးတၢ်ပျံၤတၢ်ဖုး ဒ်န့ၣ်အသိးန့ၣ် ပှၤသဝီဖိသ့ၣ်တဖၣ်ဘၣ်ပျံၤစ့ၢ်ကီးဝဲဒၣ် ကျိဖးဒိၣ်ခးလီၤဝဲဒၣ်စ့ၢ်ကီးန့ၣ်လီၤ. ပယီၤသုးမီၤစိရိၤဒီးခးလီၤကြီဝဲဒၣ်ကျိဖးဒိၣ်အဃိန့ၣ် ပှၤကမျၢၢ်သံဝဲ 12 ဂၤ ဘၣ်ဒိ 28 ဂၤစ့ၢ်ကီး, ဒီးလၢပှၤဟံၣ်ဃီတဝဲဟးဂီၤဝဲဒၣ် 81 ဖျၢၣ် အဝဲန့ၣ်မ့ၢ်ဝဲဒၣ်လၢ သုးက့ယဲၢ်သုးက့ဃုတၢ်လီၢ်လၢလါ November တလါအပူၤစ့ၢ်ကီးလီၤန့ၣ်လီၤ. ဒီးလၢ December 6 သီအနံၤစ့ၢ်ကီးန့ၣ် လၢသုးက့ယဲၢ် ဃိၣ်လိာ်ကျိကၢၢ်နံၤတဝဲ ဖဲန့ၣ် သံရိၣ်ထၣ်သုးကလၢၤဒၣ်ဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးအဝဲန့ၣ် KNDO လၢအမ့ၢ်ဝဲဒၣ် ကညီဒီကလုာ်ဂၢၤသး တၢ်ဒီသဒၢသုးမုၢ်ဒိၣ်တဝဲန့ၣ် တၢ်ဒီသဒၢတဝဲန့ၣ် အဝဲသ့ၣ်ထီၣ်ဒုးဝဲဒၣ် ဒီးဖဲန့ၣ်န့ၣ် ပယီၤသုးမီၤစိရိၤတဝဲန့ၣ် ဟဲခးလီၤစ့ၢ်ကီးတၢ်လၢ ကဘီယူၤဟဲခးလီၤဝဲဒၣ်ကွံာ်လီၤမ့ၣ်ပိၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တုၤဃီၤဝဲဒၣ်လၢဆၢကတီၢ်ခဲအံၤန့ၣ် ပပှၤကမျၢၢ်လၢထံလီၢ်ကီၢ်ပူၤဘၣ်အိၣ်ဝဲဒၣ်ဒီးတၢ်ပျံၤတၢ်ဖုးဒိၣ်နီၢ်မးန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် သုအိၣ်ဟဲလၢသုးက့ယဲၢ်ဂ့ၤ, သုအိၣ်ဟဲလၢသုးက့ယဲၢ်ဂ့ၤနီၤ, ခီဖျိလၢတၢ်ဒုးတၢ်ယၤအဃိန့ၣ် တၢ်ဃံတၢ်ကီ တၢ်ကီတၢ်ခဲဒ်န့ၣ် သုမ့ၢ်သးအိၣ်မၤစၢၤန့ၣ်နီၤ, ဝံသးစူၤထၢဖှိၣ်ဝးဖှိၣ်သုတၢ်မၤစၢၤ မ့ၢ်ဝံၤန့ၣ် ဆဲးကျၢယၤဒီး ပကဆှၢလီၤမၤစၢၤဝဲဒၣ်သုးက့ယဲၢ်မ့ၢ်ဂ့ၤ, ဒီးအဒိၣ်အါန့ၣ် သုးက့ယဲၢ် ဒီးတၢ်လီၢ်လၢအဂၤသ့ၣ်တဖၣ်စ့ၢ်ကီး ဘၣ်မၤစၢၤကသ့စ့ၢ်ကီးအဂီၢ်န့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါသု, တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ, သုကစဲးဟ့ၣ်ခီဟ့ၣ်နီၤဝဲဒၣ်ဒီး ဒီပုၢ်ဝဲၢ်လၢအဒိကနၣ်တၢ်ကစီၣ်သ့ၣ်တဖၣ် ဒီး သူၣ်အိၣ်သးအိၣ်မၤစၢၤသ့ၣ်တဖၣ်, ဒီးတဘၣ်သးပ့ၤနီၣ်လၢ report ဝဲဒၣ် ပယီၤသုးမီၤစိရိၤအ page မုၢ်ကၢခါန့ၣ်တဂ့ၤနီၤ, ကကဲထီၣ်ဝဲဒၣ်တၢ်မၤစၢၤဖးဒိၣ်ညါ, အဝဲန့ၣ်မ့ၢ်တၢ်ဒုးသ့ၣ်ညါသုနီၤ. ယ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Global Kanyar News YouTube channel ဖီလာ်န့ၣ်တက့ၢ်. မ်ယွၤဆိၣ်ဂ့ၤသုကိးဂၤဒဲး ပကထံၣ်